ယဲဘၣ်က့ဘၣ်, အဝဲတပျံၤတၢ်ဘၣ်စံမး, ခုယဲ တၢ်ဘၣ်အၢပျံၤတဂၤဒုးဘၣ်ဒီဂၤ, က့ၤ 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 ပတၢ်မၤန့ၣ် အီၣ်ကွံာ်ဘၣ်, လၢယုၢ်ဂီၤ, လံလူ, ဟါ, ကူဒီး, ညၣ်ကိၣ် ညၣ်ကိၣ်လဲၤခွဲးမနုၤလၢသူမွဲကျိ, ဟီဒီးပအံၤ, အိၣ်လီၤဝဲကါ, လၢနီၢ်ကၢ်လိၤ, လၢနီၢ်ကၢ်လိၤတကး သ့ၣ်တဖၣ်န့ၣ် တဲဝဲဒၣ်နမ့ၢ် အီၣ်တၢ်န့ၣ် ပှၤဆံၣ်သံနီၤ, လၢတၢ်ဒုးအတသံဘၣ်, ပှၤဆံၣ်သံ, ဘျီန့ၣ်တဲဒၣ်ဒ်သိးပှၤအီၣ်ဘၣ်ကၠီၤကး, ကၠီၤကးအိၣ်လၢ လၢဂီၤကိညါပူၤန့ၣ် တဲဒၣ်ပှၤကိး သးမနုၤကၠီမနုၤတခါအံၤလီၤ, သးမနုၤကၠီမနုၤန့ၣ်တခါအံၤ, တပာ်ထံၣ်လၢညါပတကျၢၤမး, ပမ့ၢ်အီၣ်ဝဲန့ၣ် တဲဒၣ်တၢ်မၤလီၤကရဲဝဲဒၣ် လၢကၠီကးလၢအိၣ်လၢသုဖၢပူၤသ့ၣ်တဖၣ်မး ဆံၣ်ကျိၤပူၤသ့ၣ်တဖၣ်န့ၣ်, တၢ်ကျါအံၤန့ၣ် ကသံၣ်ဖးဒိၣ်တမံၤ, ကသံၣ်ဖးဒိၣ်, ယဘၣ်ဝံၤဘၣ်ယအီၣ်ယတၢ်ကိးညါလဲၣ် ယအီၣ်ညါဃီ ကွၢ်ယတၢ်ဖျီဒီး ကွၢ်ယမၤသ့ၣ်, မၤသးယါလၢခွါထံန့ၣ်, မၤသးန့ၣ် ယတဖီဘၣ်, ယတဖီဘျီဒ်, ဝဲ မဲာ်စရိ, မဲာ်စရိထးမး မၤတၢ်, သ့ၣ်ခိၣ်ဝဲတဲယၤန့ၣ် နမၤခီတခါယဖိန့ၣ် ကွၢ်ယဖျီဘျီယအီၣ်ဘၣ်မ့ၢ်ဒီး, နအီၣ်ဘျီနကွၢ်သးဆံးဆါတၢ်လဲၣ်, အီၣ်ဘျီန့ၣ် အဝဲယဆံးဆါဘျီဝ့ၢ်, မ့မ့ၢ်လၢခါန့ၣ် အနၢၤမဲာ်တလဲၤ အနၢၤတကျီၢ်, အခါန့ၣ် ကဲဝဲဒၣ် သးမနုၤကၠီမနုၤနီၤ, ဝံၤလီၤန့ၣ် လၢခါအံၤ အဝဲကဲဝဲ နွါန့ၣ် နွါန့ၣ် စ့ၣ်န့ၣ်နွါန့ၣ်, အကိးလၢန့ၣ်, နမၤက, ပမ့ၢ်သ့ၣ်ညါဖဲပှ့ၤကျိဖိဒီးဖံဒီဒူၣ်န့ၣ် ဝဲလီၤခံန့ၣ်, ပမ့ၢ်သ့ၣ်ညါပှ့ၤဖံဝံၤအဃုတဘၣ်ဖီ မ့ၢ်တလဲၤကျီၢ်မးလၢ ဒီးကီၢ်ဘ့လဲၤန့ၣ်ဂ့ၤ တၢ်ပတကးလၢတၢ်နမူနစီၤန့ၣ် ပဖံးအီၤလၢပတလဲၤဘါယွၤ, ပတဖံးအီၤယဲန့ၣ်ဒီး, လၢနီၤ ယဟဲတုၤလၢကီၢ်ဘ့အဒဲ, အဒဲ, ယမ့ၢ်ကိးတနၤ, လၢနကမၤတၢ်မၤ, နကီၢ်နဘၣ်ဖီၣ်န့ၢ်ယၤ ယဘၣ်လဲၤဒိတၢ်အီၤမး, ဖီၣ်န့ၢ်ယၤလီၤ ယဘၣ်လဲၤဒိတၢ်န့ၣ် ကဟးလၢပှၢ်ပူၤဂီၤပာ်ဃာ်ဒံး, နမ့ၢ်ခးလၢကၢၢ်ပၤနထၢန့ၣ်ဂ့ၤ နခးန့ၢ်ခံဘၣ်သၢဝဲညါ, ယခီဘိ, နခီဘိလၢခီဘိလီၤ ယခးခီဘိဘၣ်, လၢစ့ယဲ, အတီလၢတံၢ်တၢ်ဆိလီၤမး, တၢ်မ့ၢ်ဟိထီၣ်ကဒါ, ဃုလိၣ်တံၢ်တၢ်ဝါတၢ်ဘၣ်, ဒ်တၢ်ညီပျးယဲဒီး, အပှၤတၢ်လၢအိၣ်နီၤတၢ်ကွၢ်ကျိဆီၣ်လဲၤတဖျါလၢၤဒီး, တမ့ၢ်ယတဲနၤဘၣ်နဲနခးအီၤ, လၢဆ့ကၤဖးသူဂၤမၤနီၤတၢ်, ဖျါဒီး, အလဲၤဖျါ, ဒီးအကိညါအိၣ်တတိၤလံဒီး, ကဝၤနုာ်လၢဧါ, ပှၤန့ၣ်, ထုးဝဲဝံၤမးဒီးပိၢ်လီၤဒီး, ပနၢ်, ဟါ, ကဲလၢလၢနီၤ နီၢ်တၢ်ထံဒီး နီၢ်တၢ်ထံဒီး လၢစံာ်ပျီပူၤနီၤ, နီၢ်တၢ်ထံစံးစံးလီၤဝဲ, တမ့ၢ်နီၢ်တၢ်ဒၢဘၣ် နီၢ်တၢ်ခါ, နအီၣ်န့ၣ် နီၢ်ဘၣ်တၢ်ယံၤမး, နကၠီၣ်ဘဲ နချီဘဲနီၤ, နီၢ်ဘၣ်တၢ်ယံၤဘၣ်လၢ ပအိၣ်မူလၢဒိၣ်ခါသဲးလၢညါဘၣ် နီၢ်တၢ်ထံဒီးဝဲစံးစံး, လၢပှၤဒိၣ်ကုၢ်ဝဲဒၣ်မုၢ်ဂၤဒ်ဝဲအံၤ, ဘိးကၠါကံ, ဘိးကၠါမးတမ့ၢ်ဘၣ်, အၢ ကၠါန့ၣ်မး, ဝါ ဘူဒိၣ်တလၢအသး, ဘူဒိၣ်တလၢအသးန့ၣ်, interview ဝဲနၤယမ့ၢ် ဘူဒိၣ်တလၢဧါ, ဘူဒိၣ်တလၢ, ဘူဒိၣ်တလၢယဒ်, ကၠါမးတမ့ၢ်ဘၣ်နီၤ ကၠါကံ, ကၠါကံ ကၠါမးတမ့ၢ်ယဘၣ်, သးမံနံၤကၠိလီၤနၤအံၤ, ကျိပဆဲးထီၣ်ဒ်အံၤ ခံထံၣ်, အဝဲတနၢ်ပၢၢ်ဒံးဘၣ်ဝဲ, ပိာ်လီၤမံၤလၢကၠါကံယဲကါန့ၣ်, အယၤတၢ်သိၣ်လိသရၣ်, အယၤတၢ်သိၣ်လိသရၣ်, မၤလၢအမဲာ်ညါဘ့ၣ်န့ၣ်, ခီနီ ခီနီ ပကွၢ်က့ၤလၢ ခီဒံ ခီဒံ ပကွၢ်က့ၤလၢအမ့ၢ်ဖျါလီၤ, ဝ့ၢ်ဝ့ၢ်တၢ်ခါဒံး ဘၣ်မၤကလီၤ, ဝ့ၢ်, OK, အလွဲၢ်လံ, နတၢ်တခါဒံး မိၢ်ကၠါမးလီၤ, ယါဝါထံၣ်, ဝဲမၤဘၣ်လၢကဲနၤကဆီဖိဒံး, ဝဲကြၢးဝဲယၤဒံး ဒီးဆူၣ်, ပျဲဖဲန့ၣ်သ့ မ့ၢ်ဘၣ်လံဟီ, ယၤန့ၣ်ယခိးဒိတၢ်မး, အတၢ်မ့ၢ်တဂ့ၤနၤ, အဆ့လၢအခိၣ်သ့ၣ်မ့ၢ်တၢ်ဘၣ်လၢအမိၢ်ပှၢ်လီၤတၢ်အံၤ, အဝဲမ့ၢ်အကိးလၢဘိးကၠါမး.